ဂီၤလၢအဂ့ၤ ဟါလၢအဂ့ၤနီၤ, နၤလၢအဂ့ၤကိးဂၤဒဲးလီၤ. အဝဲ ယလီၤမၢ်ညီတစဲးဖိနီၤ, လီၤမၢ်က့ဝဲ တသီခံသီမးနီၤ, တဲလီၤတၢ်တစဲးတမှဲးတစဲးတမှဲး ခဲတဂီၤညါအံၤဃီန့ၣ် ဂီၤခီလံ 3 နၣ်ရံၣ် 48 မးနီၤ. ခဲအံၤ မ့ၢ် တၢ်ကစီၣ်ကစၢ်ပျုၢ်ဧါ, ပှၤဒိကနၣ်တၢ်ပျုၢ်ဧါမ့ၢ် ယပျုၢ်အရံတယာ်တဘၣ်လၢၤဘၣ်နီၤ. အအံၤလၢကါ ယအိၣ်လၢကါပူၤ ဒီးလၢအကျၢၤန့ၣ် အဝဲကါ ယကဲထီၣ်ပှဲၤပှဲၤလီၤမး တၢ်ကျၢၤဃံန့ၣ်, ဒီးခဲယနီပၠးလၢကါ ယနီကိၢ်ထီၣ်ကါမးနီၤ. မ့ၢ်အိၣ်လၢဟံၣ်ပူၤန့ၣ် လၢယၤန့ၣ် အိၣ်သ့မး အိၣ်လၢဟံၣ်ပူၤလၢယၤန့ၣ်သ့မး, မုၢ်မ့ၢ်ဝါမးတဲတၢ်သ့လီၤမးတမ့ၢ်ဧါ. နာ်က့န့ၣ် ဘၣ်သးဟဲလီၤတဲဒၣ်လၢကါပူၤနၤ, တနံၤအံၤဃီဒီး ကဘၣ်တဲလီၤတၢ်တစဲးဖိအဃိန့ၣ် အခဲအံၤ မိၣ်စိနၤနံၤ မိၣ်စိတဂၤနၤနံၤတဂၤလီၤနီၤ. ပှၤမ့ၢ်အိၣ်ဘူးလၢပှၤမၤညၣ်ဒီး သးလီၤပှၤမၤညၣ်လီၤ, လီၤဂာ်ပှၤမၤညၣ်လီၤ. ပှၤမ့ၢ်အိၣ်ဘူးလၢ ပှၤခးတၢ်ဖိဒီး သးလီၤပှၤခးတၢ်ဖိလီၤ. အဃိန့ၣ် အဝဲန့ၣ်ဒုးလီၤတံၢ်လီၤဃီလံအဃိန့ၣ် ပကဲဝဲခိၣ်နၢ်တဖၣ်နီၤ, သီခါတၢ်အိၣ်ဖှိၣ်သရၣ်သုးခိၣ်ခဲလၢာ် ဘၣ်ပိာ်ကျိၤမ့ၢ်လိၤ, ပိာ်ကျိၤမ့ၢ်လိၤ, ပိာ်ကျိၤမ့ၢ်တလိၤဘၣ်န့ၣ် အဝဲဖိလံၤပိာ်ကျိၤတလိၤဘၣ်, လီၤတံၢ်လီၤဆဲးလီၤ. အဃိန့ၣ်န့ၣ် ပှၤတဲလီၤတၢ်ကစီၣ်ဘၣ်န့ၣ် ကဘၣ်တဲဒၣ်မ့ၢ်ဂ့ၤ ကဘၣ်ပိာ်ကျိၤ, မ့ၢ်တပိာ်ကျိၤဘၣ်န့ၣ် အပျဲၢ်ပိာ်ကျိၤဘၣ်. အဃိဝဲဒၣ်ဒုး ပခိၣ်ပနၢ်တပိာ်ကျိၤဘၣ်ဒီး ယခိၣ်နၢ်ခီၣ်တကျဲၢ်အဃိဒီး ယခီၣ်ကဘၣ်တကျဲၢ်ဃုာ်, ယဘၣ်ဟးဒ့ခံဃုာ်ဒီး ယတကမၤဃုာ်ဘၣ်. သုနၢ်ပၢၢ်ဧါ. ပှၤမူၤသံး, ပှၤမူၤသံးဝဲ ပမ့ၢ်တမူၤသံးဘၣ်န့ၣ် ပှၤမူၤသံးအဃိ ပဘၣ်မူၤပိာ်ခံတသ့ဘၣ်. သုသ့ၣ်ညါ. အဃိန့ၣ် တၢ်အိၣ်ခိၣ်အိၣ်ဃၢၤ ကဲထီၣ်နီၤ သီခါတၢ်အိၣ်ဖှိၣ်သရၣ်သုးခိၣ်မိၢ်ပၢ်သ့ၣ်တဖၣ်, မိၢ်ပၢ်သ့ၣ်တဖၣ်ဘၣ်ပိာ်ကျိၤ, မ့ၢ်တပိာ်ကျိၤန့ၣ် မိၢ်တဂၤမ့ၢ်အံးန့ၢ်ဂီၤခီတလၢမုၢ်ဟါဆိအံၤကျါန့ၣ် ဖိန့ၣ်လီၤစၢၤသွါလီၤ. ပၢ်နၢ်ဒ်န့ၣ်လီၤအဃိန့ၣ် ကဲထီၣ်ခိၣ်နၢ်ဘၣ်မၤမ့ၢ်ဂ့ၤ, ခဲအံၤကတဲသုတၢ်လၢအမ့ၢ်အတီလီၤနီၤ, လၢအမ့ၢ်အတီလၢတၢ်ကဲထီၣ်သးခဲအံၤန့ၣ် ခဲပှၤမ့ၢ်တဲလၢ NCA တဂ့ၤဘၣ်န့ၣ် တဲလဲၤလိၤဘျီန့ၣ် ပှၤထံၣ်ဝဲလၢ NCA ပှၤတဲတၢ်တဂၤခီၣ်တကျဲၢ်အဃိန့ၣ် ပှၤကိးဂၤဒဲး ပှၤဒိကနၣ်တၢ်ဖိန့ၣ် ခီၣ်တကျဲၢ်ကိးဂၤဒဲးလီၤ. ပှၤမ့ၢ်တဲလၢအဂ့ၤဃီန့ၣ် အဝဲဒၣ်ပှၤတကနၣ်ဟူဘၣ်. တၢ်လၢတၢ်ဂ့ၤန့ၣ် ပှၤမ့ၢ်တဲန့ၣ် ပှၤကနၣ်မုာ်ဘၣ်. ဘၣ်မနုၤအဃိလဲၣ် ခဲအံၤန့ၣ် ယကတဲကသု တၢ်ဂ့ၢ်တခါ လၢအမ့ၢ်အတီ လၢပှၤတဲတၢ်လၢပျၢၤဖိတခါ လၢတဲဝဲ တဲဝဲဒၣ်လၢ ဂီၤလၢအဂ့ၤ အဝဲ good good နီၤ, တဲဝဲဒၣ်ဘၣ်ဃးလၢပှၤကွၢ်ကျီၢ်တဂၤ, ပှၤကွၢ်ကျီၢ်တဂၤန့ၣ် ဒီးပှၤလဲၤကွၢ်ဒၣ်ကျီၢ်တဖၣ်န့ၣ် အဟးဒ့ခံလဲၤလဲၤတူၢ်ကျဲတူၢ်ကျဲမး ဟးဒ့ခံဘၣ်မလဲၣ်နီၤ ပှၤဆိကမိၣ် ကျီၢ်ဒီတဒူၣ်န့ၣ် ဟးဒ့ခံခဲလၢာ်န့ၣ် ဘၣ်မတၤဒုလဲၣ်န့ၣ်, လၢခံဒီးပှၤဃုသ့ၣ်ညါဝဲဒၣ် ကျီၢ်ကစၢ်န့ၣ် ကျီၢ်ကစၢ်တဂၤန့ၣ် အခီၣ်တကျဲ အခီၣ်ဒ့ခံဝဲသ့ၣ်ညါဝဲ အခီၣ်တကျဲအဃိဒီး န့ၣ် ကျီၢ်ကစၢ်ခီၣ်တကျဲအဃိန့ၣ် လၢကျီၢ်န့ၣ် ဟးဒ့ခံခဲလၢာ်န့ၣ် အန့ၣ်ကျီၢ်တၢ်မၤ, ပဝဲကဲခိၣ်နၢ်သ့ၣ်တဖၣ် လၢအဟးခီၣ်တကျဲ ကျၢပျုၤကျၢစှၤတဖၣ်န့ၣ်န့ၣ် ဟးတကျဲဘျီန့ၣ် ဖိလံၤဟးပိာ်က့ၤအခံယါန့ၣ်အိၣ်တနီၤ, ဖိလံၤန့ၣ်ခီၣ်တတကျဲဘၣ်, ထံၣ်လၢခိၣ်နၢ်ဟးတလိၤတဃီၤအဃိန့ၣ် ဖိလံၤဟးပိာ်က့ၤပှၤခံယါန့ၣ်, တၢ်န့ၣ်အိၣ်နီၤ, ဒီပုၢ်သီခါတၢ်အိၣ်ဖှိၣ်သရၣ်ခဲလၢာ်, သီခါနာ်က့န့ၣ် အိၣ်ထီၣ်လဲၤထီၣ်လၢသီခါဖၠၣ်ပူၤ, တဲလီၤ တနီၤနီၤမ့ၢ်နီၤ ယအဲၣ်ဒိးတဲန့ၣ်, မိၢ်ပၢ်သ့ၣ်တဖၣ်လဲၤဆှၢဖိလၢသီခါဖၠၣ်လၢသရၣ်အိၣ် သုးခိၣ်အိၣ်န့ၣ်, ကနၣ်မ့ၢ်ထံ, သီခါန့ၣ်မ့ၢ် သီခါန့ၣ်အိၣ်အမျိုးအါအဃိန့ၣ်ဒီး မ့ၢ်အအ့န့အ့ကၠိ ဒူရၢ်ကလၤတၢ်ကဧါ, သီခါလၢဒူရၢ်ကလၤတၢ်န့ၣ်ကအိၣ်က့ၤ တၢ်အိၣ်ဖှိၣ်သရၣ်န့ၣ်ကန့ၣ်အိၣ်, တၢ်အိၣ်ဖှိၣ်သရၣ်နာ်က့လဲၤထီၣ်လူတရီပူၤန့ၣ် လဲၤတဲရၣ်ကနၤဟးက့ၤလၢဟံၣ်ဒီး အဝဲဘံဘူကၠီၤဃာ်န့ၣ်အိၣ်က့ၤ တၢ်အိၣ်ဖှိၣ်သရၣ်န့ၣ်တၢ်န့ၣ် သုးခိၣ်နာ်က့ကန့ၣ်အဃိန့ၣ် အဝဲဒၣ်ကဲထီၣ်မိၢ်ပၢ်တဖၣ်န့ၣ် ပဘၣ်မၤမ့ၢ်မုာ်နီၢ် တၢ်လၢကျီၢ်မးန့ၣ် တၢ်လၢကျီၢ်န့ၣ် ဟးကွၢ်လိအဝဲကစၢ်န့ၣ်တ့ၢ်ယၤအဃိန့ၣ် ကျီၢ်မ့ၢ်ကွၢ်လိကစၢ်န့ၣ် မ့မ့ၢ်ပှၤကညီန့ၣ် အပိစါကၢ်န့ၣ်အဃိန့ၣ် အခါယဲယတဲဂုာ်သုတၢ် ယတဲဂုာ်သုတၢ်န့ၣ် လၢဖျိဖျိဖျါဖျါလီၤ. ပတဲတၢ်ဖျိဖျိဖျါဖျါလီၤ ဒ်သိးသုကသ့ၣ်ညါ. ကညီဖိ ပှၤဟီၣ်ခိၣ်ဖိ ပဝဲဒၣ်ခဲလၢာ်အံၤန့ၣ် မိၢ်ပၢ်သရၣ်သမါသီဘူၣ်သီခါ ခိၣ်နၢ်ခဲလၢာ် ပတဘၣ်လီၤဂာ်ဒ်သိး တၢ်သွၣ်ခိၣ်ဖူဝါသးတဂ့ၤ. တမ့ၢ်ဧါ. အအံၤသုးခိၣ်ကျၢၢ်ခဲလၢာ်န့ၣ် ဖံဖးခိၣ်ဒီးဆၣ်မ့ၢ်ဧါ, အကံၢ်ပူၤတၢ်အိၣ်မ့ၢ်မ့ၢ်ဧါ. အဝဲအထုးစီအကံၢ်စီ အဝဲအ quality အမတၤဒ်လဲၣ်လၢ အကျၢၢ်ပျုၤအိၣ်ဧါ ခိၣ်နၢ်န့ၣ်. အဃိန့ၣ် ယတဲပှၤဘါသီခါ ပှၤခရံာ်ဖိ ပှၤယိယိပှၤကညီဖိလီၤ. ပှၤခဲလၢာ်ခဲဆ့ ပတဘၣ်လီၤဂာ်ဒ်သိး တၢ်သွၣ်ခိၣ်ဖူဝါသးတဂ့ၤ. ဒိၣ်နၢ်ပှၤ တမ့ၢ်လၢထဲခိၣ်နၢ်ဘၣ် ကမျၢၢ်ဖိလီၤ. လဲၤဘါသီခါလဲၤလိၤ လဲၤဘါခရံာ်လဲၤလိၤ, ဘ့ၣ်ခိၣ်အီၤဒီးဖူထီၣ်တနၤခါဝါဖျီၣ်ကလး ကံၢ်ပူၤဃီ တၢ်တအိၣ်နီတမံၤဘၣ် တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်တမံၤမးတအိၣ်ဘၣ်. ကန့ၣ် မၤသးဒ်သိးတၢ်သွၣ်ခိၣ်ဖူဝါသးတဂ့ၤ. ယဲယတဲလီၤသွါလီၤ ယဘ့ၣ်ခိၣ်မ့ၢ်သူန့ၣ် ယသးသူလီၤ. ယဘ့ၣ်ခိၣ်မ့ၢ်ဝါဒီးယသးဝါလီၤ. ယတဲလီၤသုလၢအလိၤတ့လီၤယၤ တဲလၢအလိၤလီၤ. ပှၤတဲယၤအိၣ်ဒီဒူၣ် ပှၤခးပယီၤတဖုအံၤန့ၣ် ပှၤတဲယၤမး, လဲၤအါပ့ၤပှၤဒ်န့ၣ် လဲၤအါပ့ၤအီၤဒ်သိးနကသ့ၣ်ညါဘၣ် တၢ်ကဆံးတၢ်ကစီၣ်န့ၣ် နဘၣ်တဲအီၤကအံၤကနုာ် ယၤန့ၣ်တသ့ဘၣ်. ကဘၣ်တဲလၢလိၤတ့လီၤ. တလိၤဘၣ် ဘၣ်တဲတလိၤဘၣ် က့ၣ်နဘၣ်တဲက့ၣ်, ပှၤတဂၤက့ၣ်နတဲလၢလိၤ, ပှၤဒိကနၣ်တၢ်ဖိတယာ်ခိၣ်တဘၣ်လၢၤဘၣ်. အခါအံၤ ပှၤဒိကနၣ်တၢ်ဖိဘၣ်ပျုၢ်လၢာ်လံဧါ တၢ်ကစီၣ်ကစၢ်ဟးတဲဂုာ်တၢ်ခိၣ်ခံလီၤလးလၢနံၤကဲကဲလၢအံၤကဲကဲ, ဟးကနၣ်တၢ်ကစီၣ်လဲၤလဲၤန့ၣ် ပျုၢ်ထီၣ်လၢာ်ဝဲယၤ တဘၣ်ပျုၢ်ယၤ. အဃိန့ၣ် ပဘၣ်တဲတကိး နတဲယၤတဲလီၤ နတဲယၤတဲနာ်က့ဒီးအဝဲ လၢ ပှၤလၢတဲဒၣ်မုာ်တဖၣ်န့ၣ်ဒီးကတဲ နာ်က့ဒီးကွၢ်တဲကွၢ်တဲက့ၤ, သုဟးတူၢ်ကျဲၢ်တူၢ်ကျဲၢ် သုတပိာ်ကျိၤပိာ်ကျဲယံၤ ပှၤဒိကနၣ်တၢ်ကစီၣ်ပျုၢ်ထီၣ်လၢာ်လီၤတၢ်ဝဲ, တၢ်အိၣ်ခိၣ်အိၣ်ဃၢၤနီၤ ခါယတဲကသုန့ၣ်, ကျီၢ်နီၤ ပှၤကွၢ်ကျီၢ်ဂၤန့ၣ် ခီၣ်တကျဲၢ်အဃိန့ၣ်ဒီး ကျီၢ်နဟးတကျဲၢ်ဒီဒူၣ်ဒီထၢ, မ့ၢ်ဧါ. အဝဲန့ၣ်တခါခံခါတခါခါ ယကတဲသုလၢတၢ်မ့ၢ်တၢ်တီလၢ ယလဲၤဟးလၢပှၤပျုၢ်တၢ်ကၢ်ဟံၣ်တတီၤ ယတဲသုတီတီလိၤလိၤလီၤ. လဲၤလၢတၢ်ပျုၢ်တၢ်ကၢ်ဟံၣ်န့ၣ်, သရၣ်, ပှၤကွၢ်ပှၤဆါန့ၣ် သရၣ်အိၣ်, သရၣ်ဒီးနကွၢ်ဒ့ခံ, ပှၤပျုၢ်အါမ့ၢ်ဧါ, ပှၤပျုၢ်အါတလၢလီၤန့ၣ် သရၣ်အိၣ်ဒီးဒ့ခံဒီဃီဂ့ၤလၢ, လၢတၢ်ပျုၢ်အလီၢ်န့ၣ် အိၣ်ဒီးပှၤခိးဝဲဒၣ် security မး အဝဲဒၣ်ပှၤခိးတၢ်ဖိ, ပှၤခိးတၢ်ဖိသ့ၣ်န့ၣ် အမဲာ်သၣ်န့ၣ် အပျုၢ်လိၤဝဲ, ယတဲသုတီလိၤလီၤ. ပှၤပျုၢ်အီၤအိၣ်က့ၤ, သရၣ်အီၤဒီးအမဲာ်တူယူၤထီၣ်, သရၣ်အမဲာ်တူယူၤထီၣ်ပၠးဒီး တုၤဒၣ်လဲာ်လၢ အဝဲဒၣ်ပှၤခိးတၢ်ဖိန့ၣ် အမဲာ်တူယူၤ တၢ်မ့ၢ်အခိၣ်နူာ်ဒုးမၤတၢ်တစဲးတစဲးမး, မၤတၢ်ဒိးန့ၢ်ဝဲပှၤပျုၢ်တစဲး နာ်က့ဒုးတူယူၤ, အမဲာ်သၣ်န့ၣ်ဒုးတူယူၤ ဘျီ ယလဲၤကိးဘၣ်လၢယဖိမုၣ်တဂၤဒီး, ယဖိမုၣ်တဲ, ယဖိမုၣ်အဒိၣ်မး, တဲဝဲကွၢ်ဝဲဒၣ်ဒီး တကးလီၤပှၤခိးတၢ်ဖိဒုးအမဲာ်သၣ်တူယူၤတူၢ်ခံလၢကလီၤ. အဃိန့ၣ် ယအဲၣ်ဒိးတဲသုလၢ တၢ်လၢ ထံမ့ၢ်အါဒီး မ့ၣ်အူသံလီၤ, မ့ၣ်အူမ့ၢ်အါဒီး မ့ၣ်အူမ့ၢ်အါဒီးထံလီၤသ့လီၤ. အပိစါကၢ်န့ၣ်အဃိန့ၣ် တုၤလၢတၢ်ပျုၢ်အါတလၢဘျီန့ၣ် သရၣ်မၤပျုၢ်ထီၣ်ဒံး ယတဲသုထဲန့ၣ်အဃိန့ၣ်, အခါအံၤန့ၣ် ကညီဒီတကလုာ်န့ၣ် အပျုၢ်လၢာ်လံ, ကညီဖိခဲလၢာ်ပျုၢ်ခဲလၢာ်လီၤ, အပျုၢ်လၢာ်လံ, အပျုၢ်လၢာ်လံအဃိန့ၣ် မ့ၢ်အီၤလဲၤတပျုၢ်ပိာ်ပခံဘၣ် မ့ၢ်အီၤလဲၤတပျုၢ်ပိာ်ပခံဘၣ်, အံၤပှၤ အံၤ PDF မတၤဒုး ကၠိဖိသ့ၣ်တဖၣ်ဟဲထီၣ်နီၤ, တၢ်ဝဲန့ၣ် ပယီၤဟဲဝဲ, ဟဲမ့ၢ်အီစါပှၤဒ်အံၤဒ်နုၤ ဒ်သိးကသ့ၣ်ညါပဂ့ၢ်ပကျိၤလီၤတံၢ်လီၤဆဲးအဃိန့ၣ်, ပှၤကိးဝဲဒၣ်အကၢ်ဖဲမ့ၢ်အီၤလဲၣ် ကၢ်ဖဲမ့ၢ်အီၤလဲၣ်န့ၣ်ဧါ, ဒ်သိးဒီး ကသ့ၣ်ဃုဃုသ့ၣ်ညါပှၤကညီအတၢ်အိၣ်သး, ပှၤကညီယပျုၢ်ပိစါကၢ်လဲၣ်န့ၣ် ပှၤဟဲဃုသ့ၣ်ညါဝဲ, သုနၢ်ပှၤ ပှၤဟဲဃုသ့ၣ်ညါဝဲတၢ်ကၢ်န့ၣ် ဝဲဒၣ်န့ၣ် ပှၤတဲယၤဝံၤလံ ပှၤလၢခးပယီၤတဖၣ်အံၤန့ၣ် ပဘၣ်အိၣ်ဃူအီၤ ပဘၣ်တဲကၠီၤ ယတမၤဃုာ်ဘၣ်, ယကတဲသုလၢလိၤလီၤ. ကဲထီၣ်ခိၣ်နၢ်န့ၣ် ပိာ်ကျိၤမ့ၢ်လိၤ, ပဝဲပတမူၤသံးဘၣ်, သုမ့ၢ်မူၤသံးန့ၣ်မူၤ, သုမ့ၢ်မူၤသံးဝဲ ဝဲပတမူၤသံးဒီး ပဘၣ်မူၤပှၤသုခံတသ့ဘၣ်. ပမ့ၢ်လီၤအုးသံထံန့ၣ် ပဘၣ်လီၤအုးလၢထံယီၤ, အအံၤခးကြီတၢ်လၢ ကီၢ်ဃၢၤ လၢသ့ၣ်ဘီဘိစခါ မ့ၢ်ဧါ, ဟးခးကြီ ဟးဖီၣ်ကြီလၢပလံၤ တမ့ၢ်ဧါ, ပမ့ၢ်လီၤအုးထံန့ၣ် ပဘၣ်လီၤအုးလၢထံယီၤ, လဲၤခးလၢမၠၣ်ဝတံၤပူၤန့ၣ်မး, လၢန့ၣ်ပၠံၤတီၤန့ၣ်မး, တမၤဘၣ် ဟးမၤကြီတၢ်ဖဲန့ၣ် လဲၤဖီၣ်လၢပလံၤန့ၣ်, သုသးအုးလၢမ့ၢ် သုမၤအီၣ်ဟုၣ်တၢ်, တမၤအီၣ်တၢ်တဂ့ၤတၢ်တဝါဘၣ်အဃိန့ၣ်, သုသးအုးလၢပလံၤကဖီၣ်သုအဃိ သုဘၣ်လဲၤဖီၣ်ပလံၤကန့ၣ်ဧါ. အဝဲယတဲပၠးသုတၢ်အဒိတၢ်လီၤ. နပလံၤဝဲန့ၣ် အအိၣ်ဘၣ်ဝဲဖဲန့ၣ် လၢနတၢ်ဒုးကဟုကယာ်အဖီခိၣ်လဲၣ်, လၢပယီၤသုး သုးမုၢ်ဒိၣ်အိၣ် လၢတၢ်ခဲခိၣ်ကဲကျါသ့အသိးန့ၣ် သုးမုၢ်ဒိၣ်အိၣ် ပယီၤသုးမုၢ်ဒိၣ်အိၣ်အဃိန့ၣ် ပလံၤန့ၣ်ဟးအိၣ်ဆီလီၤသးသ့, အပိစါကန့ၣ် တၢ်မ့ၢ်ဖီၣ်န့ၣ် လဲၤဖီၣ်လၢမ့ၢ်အီၤလဲၣ်န့ၣ်, အဒိယတဲပၠးအဒိယါန့ၣ်, ပမ့ၢ်လီၤအုးထံန့ၣ် ပဘၣ်လီၤအုးလၢထံယီၤ, ယတဲထဲန့ၣ်ဒီးသုဘၣ်ကျၢၤ, မ့ၢ်တဲအီၤဒီးသုးခိၣ်လၢခးပယီၤဖၣ်န့ၣ်အီၤဒီး ပူၤစၢ်လိအမတၤန့ၣ် စ့ခီမ့ၢ်အီၤလဲၤဒီး မ့မ့ၢ်အီၤလဲၤဟဲထီၣ်ဃီမတၤဒုလဲၣ်န့ၣ်, မ့မ့ၢ်အီၤလဲၤဟဲထီၣ်ဒ်လဲၣ် မ့ၢ်ဘူၣ်န့ၣ်လဲၤလီၤလၢပမ့ၢ်အီၤလဲၤအိၣ်န့ၣ်ဟီ, ကတလိၣ်မၢလၢမ့ၢ်အီၤလဲၤဟဲထီၣ်လၢပအိၣ်ဘၣ်. အဝဲန့ၣ်ယတဲပၠးသုနီၤ တနံၤညါန့ၣ်ဒီး အခါပှၤကနၣ်တၢ်ကစီၣ်ဖိသ့ၣ်တဖၣ်န့ၣ် ကနၣ်ကနၣ်က့ၤ တဘၣ်ပျုၢ်ဃုာ်ဒီးပှၤတၢ်ကစီၣ်ကစၢ်အါတဂ့ၤ, တၢ်ကစီၣ်ကစၢ်ဖၣ်အံၤန့ၣ် အကကါအံၤလီၤ. အတဲဒၣ်ကကါန့ၣ်လီၤ. ဒီးဘၣ်မနုၤအဃိလဲၣ် ပှၤကိးဂၤဒဲးတဲန့ၣ် အဲၣ်ဒိးဝဲဒၣ်လၢ ပှၤတဲဝဲဒၣ်လၢထံဖိကီၢ်ဖိကမျၢၢ်ကထူၣ်ဖျဲးထီၣ်မ့ၢ်ဧါ, ကမၤထူၣ်ဖျဲးအီၤကမျၢၢ်, လၢကမျၢၢ်သံအီၤတထံၣ်ဝဲဘၣ်, ယီၢ်တံၢ်လီၤကမျၢၢ်အီၤန့ၣ်တထံၣ်ဝဲဘၣ်. သုနၢ်ပှၤယတဲဒၣ်အံၤ အဃိန့ၣ် ပတဘၣ်လီၤစၢၤလီၤဂာ်ဒ်သိးတၢ်အုၣ်တၢ်သီၣ်တဂ့ၤ, မ့ၢ်ဘၣ်ဒိတဒုန့ၣ် ကလဲၤဝံၣ်ဒီးထုန့ၣ်တဲတဂ့ၤ လၢယီၢ်တံၢ်လီၤပယၤ အအံၤန့ၣ် နကမၤစၢၤနထံဖိကီၢ်ဖိကမျၢၢ် နပှ့ၤလၢကျိချံန့ၣ် ဆှၢလီၤဘျီဒီးအသံဃုာ်ဝဲန့ၣ်, အဃိန့ၣ် သုနၢ်ပှၤန့ၣ် ပှၤကညီန့ၣ် အပျုၢ်အဃိန့ၣ် မ့ၢ်အီၤလဲၤတပျုၢ်ပိာ်ခံဘၣ်. ပျုၢ်ဝဲလၢဖီၣ်စုကဝဲၤယါတဲဝဲ, အအံၤပှၤထီၣ်လံာ်စီဆှံကၠိဖျိအီၤဒီး စံၣ်လီၤဘၣ်သးက့ၤထီၣ်ဖီၣ်စုကဝဲၤ တမ့ၢ်ဧါ. ဒီးတနီၤဃီဒီးလၢ ကဲထီၣ်သုးခိၣ်ဝံၤကဲတကဲလၢၤဘၣ် က့ၤထီၣ်က့ၤလံာ်စီဆှံကၠိ, ကဲသီခါ ကဲသီခါစံၣ်လီၤဒီးကဲထီၣ်က့ၤသုး, ကဲထီၣ်သုးခိၣ်ဒီး အလဲၤဝ့ၤဝီၤကၠီၤဃာ်တသးန့ၣ် သုဆိကမိၣ်ဝဲယဲၢ် ကဲသီခါဘျဲဒီးထီၣ်က့ၤသုးခိၣ် ကဲသုးခိၣ်ဘျဲလီၤက့ၤထီၣ်က့ၤသီခါ, အအိၣ်ဝဲအကျဲတၢ်တဖၣ်န့ၣ်လဲၣ်. ဘၣ်ယၤန့ၢ်သုကဲဝဲ. အဃိန့ၣ် တၢ်ပျုၢ်ဖီၣ်စုကဝဲၤယါန့ၣ် ပှၤကညီဒီးအဖီၣ်စုကဝဲၤမုာ်မးနထံၣ်ဧါ, သုးခိၣ်အတၢ်လဲၣ် တရူးတရၣ်သုးခိၣ် တပၣ်န့ၣ်သီခါကနၣ်မး သီခါယီၢ်ဒ့လၢအိၣ်လၢကျိဖုၣ်အိၣ်, တရၣ်ဒီးကျိဖုၣ်အိၣ်နကနၣ်ဝဲ တၢ်န့ၣ်တၢ်ပျုၢ်ဖီၣ်စုကဝဲၤမုာ်တၢ်န့ၣ် ပျုၢ်ဖီၣ်စုကဝဲၤကိးဂၤဒဲးဘျီ မ့ၢ်အီၤလဲၤဖီၣ်ပၠးတကဲး ပှၤကညီဖီၣ်ပၠးတကဲးက့ၤ, ဖီၣ်စုကဝဲၤကိးဂၤဒဲးန့ၣ်, သုဖီၣ်တၢ်စုကဝဲၤလဲၤလဲၤဒီး အခါအံၤန့ၣ် နကီၢ်ပယီၤတဘ့ၣ်န့ၣ် ယတဲသု ကညီဒီကလုာ်ဒီးပယီၤန့ၣ် မ့ၢ်လၢပှၤပိာ်ကျိၤပိာ်ကျဲနီတဂၤဘၣ်. နီတဂၤနီတဒူၣ်နီတထၢဘၣ်. ကညီဘၣ်ဃးလၢ ပှၤကီၢ်ပယီၤဖိဒ်သိးလၢတ့သးဘိခဲလၢာ်န့ၣ် အပိာ်ကျိၤပိာ်ကျဲနီတဒူၣ်နီတထၢနီတဂၤဘၣ်. တဲသ့လီၤ. အခါ democracy န့ၣ် ပှၤဟ့ၣ်တဘူၣ်ဘၣ်သုသ့ၣ်ညါ. ပှၤမ့ၢ်ဟ့ၣ် democracy န့ၣ် ပယီၤမ့ၢ်ဟ့ၣ်လီၤန့ၣ် ကီၤလၤသူအဝဲပျံၤလၢ Rohingya ကထီၣ်လၢအဖီခိၣ်. အဘျီန့ၣ် ကညီဒီကလုာ်မ့ၢ်ဟ့ၣ်လီၤ democracy န့ၣ် ကညီဒီကလုာ်န့ၣ် ပှၤကဒဲဘံၣ်တၢ်ပျၢ်အီၤန့ၣ် ကျၢပျုၤကျၢစၢၤဘၣ်အဃိန့ၣ် ကပၢတၢ်ကသ့ဧါ. သးအုးဒီး ကလုာ်ဂၤကဟဲယီၢ်တံၢ်အီၤ, ဒ်သိးလၢဝၤမတၤကဟဲယီၢ်တံၢ်အီၤ, တၢ်လၢ democracy န့ၣ် ကီၤလၤသူအိၣ်လၢပကျါသ့ ပလဲၤအိၣ်လၢကီၤလၤသူကျါသ့အီၤန့ၣ်န့ၣ် တမ့ၢ်ဒီး ခဲကညီဒီကလုာ်စၢဖှိၣ်ကရၢ ကညီဖိန့ၣ် ဘၣ်သးအိၣ်လၢတၢ်ဖီခိၣ်န့ၣ် ဒ်သိးကညီန့ၣ် ကယီၢ်တံၢ်ပှၤ, ကယီၢ်တံၢ်ပှၤဂုၤပှၤဂၤတၢ်မၤတၢ်ဝဲန့ၣ် သုသ့ၣ်ညါ. တၢ် democracy န့ၣ် ပှၤဟ့ၣ်ဝဲတဘူၣ်ဧါ, ပယီၤဟ့ၣ်ဘူၣ်ဧါ. န့ၣ် အခါအံၤသုသ့ၣ်ညါ နမ့ၢ်အီၤလဲၤလၢ အောင်ဆန်းစုကြည် တမံၤဃီလီၤသုသ့ၣ်ညါ. ဘၣ်မနုၤအဃိလဲၣ် တဲလၢတၢ်သွၣ်ခိၣ်ဖူဝါအသးန့ၣ် ကဲ democracy နီၤ, တၢ်သွၣ်ခိၣ်အဘ့ၣ်ခိၣ်န့ၣ် democracy တဲဝဲအဘ့ၣ်ခိၣ်န့ၣ် ဘူးဝဲ democracy လၢကံၢ်ပူၤန့ၣ် ကစှီၤ နကိးကကဲနကိာ်ဘိတၢ်ဝဲန့ၣ် သုသ့ၣ်ညါ. မ့မ့ၢ်အီၤလဲၤဟီန့ၣ် တၢ်သွၣ်ခိၣ်ဖူဝါအသးတမ့ၢ်ဘၣ်, အဝဲဒၣ်န့ၣ် အဘ့ၣ်ခိၣ်သူ, အဘ့ၣ်ခိၣ်ဒီးသူ, အကံၢ်ပူၤဒီးသူလီၤ. မၤဝဲလၢဖျါဖျါလီၤ. ဘၣ်ဆၣ်နာ်က့ အတၢ်ဂ့ၢ်မိၢ်ပှၢ်လၢကကဲပှၤကိာ်ဘိလီၤ သုနၢ်ပၢၢ်ဧါ. အဃိန့ၣ် ဆီန့ၣ် ဆီမံၤန့ၣ် ပကခးအီၣ်လီၤ. ဆီဒၢန့ၣ် ပှဲၤလီၤဆၣ်ပကဖီၣ်အီၣ်လီၤ. ပကဘၣ်စၢၤ, ပကဘၣ်ခး, တၢ်လၢညၣ်လၢပဘုၣ်လီၤန့ၣ် ပဘၣ်ဖီၣ်အီၣ်ဒ်လဲၣ်, ညၣ်လၢအမံၤလၢတၢ်ထံကျါန့ၣ် ပဘၣ်လဲၤဖီၣ်အီၣ်ဒ်လဲၣ်န့ၣ်, ဒ်သိးပကအီၣ်ဘၣ်န့ၣ် ကဘၣ်စၢၤကဘၣ်မၤလီၤ သုနၢ်ပၢၢ်. အခါအံၤပျၢ်န့ၢ်သု အဃိန့ၣ်ဒီး တဂီၤညါဒုးကွၢ်နီၤအံၤ, ယနီၣ်ပၠးလၢကါ, နီၣ်ထီၣ်ဃာ်လၢကါအံၤန့ၣ် ဘ့ၣ်ခိၣ်လၢ တၢ်ချၢဃံန့ၣ် ယံာ်ကဲဝးဝးလီၤ. တၢ်ချံတံကျါ, မံလၢကါပူၤန့ၣ်မံသ့ဒီး, မံလၢဟံၣ်ပူၤန့ၣ် အိၣ်လၢယၣ်မံသ့မးနီၤ, တမုာ်ဘၣ်, ဟဲလီၤတဲဒၣ်ယၤအံၤ ယပျၢ်သုမ့ၢ်ဧါ, ပှၤကဲခိၣ်မူခိၣ်နၢ်ခဲလၢာ်ခဲဆ့, ကညီဒီကလုာ်ခိၣ်နၢ်ခဲလၢာ် တဲတၢ်ကစီၣ်ခဲလၢာ် မၤသးမ့ၢ်မုာ်နီၤ. အခါအံၤတိတဲာ်န့ၣ် ယဟ့ၣ်ဂံၢ်ဟ့ၣ်ဘါ ပှၤတဲဒ်သိးတိတဲာ်န့ၣ် ယလိၣ်ဘၣ်ဒံးအဂၤတကလီၢ်ညါ, ဒ်သိးဒီး ပှၤကလီၤစၢၤအီၤ, တၢ်စံးတၢ်ကတိၤလၢအဂ့ၤသ့ၣ်တဖၣ်န့ၣ်ကလီၤစၢၤ, ယတဲဒီးလၢပှၤတဲပျုၢ်တဲတြီၤတၢ်လၢအလၢပျုၤဘၣ်ဒိၣ်န့ၣ် အဝဲဒၣ်ကန့ၣ်တသ့ဘၣ်. အဝဲ အအံၤန့ၣ် ပှၤလီၤစၢၤကဲမး လၢပှၤတဲတၢ်တပိာ်ကျိၤပိာ်ကျဲအဖၣ်န့ၣ် ပှၤလီၤစၢၤအီၤကဲဂ့ၤမး, ပှၤလၢအတဲတၢ်ပိာ်ကျိၤအီၤန့ၣ် ပှၤကနၣ်ဝဲတသ့ဘၣ်. အဃိဒီးတိတဲာ်န့ၣ် အက့ၢ်အဂီၤမ့ၢ် အက့ၢ်အဂီၤန့ၣ် မ့ၢ်တလၢပှဲၤနာ်က့ အတၢ်စံးတၢ်ကတိၤလိၤတ့လီၤ ယတဲသု လိၣ်ဒံး, အဃိန့ၣ် ပအဲၣ်ဒိးလၢပှၤကတဲတၢ်မုာ်မုာ်တဲနီၢ် တမ့ၢ်ဧါ. အခါအံၤပကဲထီၣ်ခိၣ်နၢ် ကၢ်သိးယၤမတၤခိၣ်နၢ်တဖၣ်န့ၣ် မၤသးဒ်သိးတၢ်အုးလိၤလိၤမတၤလိၤလိၤ, ယကစၢ်လီၤ ယတဲ ယအိၣ်ယမၤသးဒ်သိး မ့ၢ်စးလဲၤလိၤလိၤ မတၤလိၤလိၤ ယဖိယလံၤန့ၣ် တမၤသးဒ်အံၤဘၣ် အိၣ်ဂၢၢ်ဂၢၢ်လီၤ မ့ၢ်ဧါ, အိၣ်ဂၢၢ်လီၤ. အအံၤ နကွၢ်သုးခိၣ်ဆံၣ်သူးမနုၤန့ၣ် အကစၢ်န့ၣ်မၤသးတၢ်အုးလိၤလိၤမတၤလိၤ အဖိန့ၣ်အိၣ်ဂၢၢ်ဂၢၢ်လီၤ. အဖိန့ၣ်ဒ်သိးခိၣ်လိၤလိၤနၢ်လိၤလိၤဒံးအဖိန့ၣ် အအံၤခိၣ်နၢ်လၢအခးပယီၤတဖၣ်အံၤမး မၤသိးစးလဲၤလိၤလိၤပာ်လိၤလိၤ အဖိန့ၣ်တမၤသးဒ်န့ၣ်ဘၣ်. ဖိလံၤသ့ၣ်တဖၣ်န့ၣ် တမၤသးပၢ်ယါအံၤဘၣ် သုဘၣ်သ့ၣ်ညါ. ယတဲပၠးသု ခဲဒီးယဲယတဲ မ့ၢ်ဧါ, မ့မ့ၢ်လၢပတဲကဲခါပကတဲလီၤ. ပတၢ်စံးတၢ်ကတိၤ ပတဲတၢ်လၢအဂ့ၤ, ပှၤတကျၢၤပျုၤကျၢၤစှၤ, ပလဲၤတခွဲ, ပလဲၤတခွဲကိးမုၢ်နံၤဒဲးန့ၣ် ယအဲၣ်ဒိးဝဲလၢယမါန့ၣ် ကခွဲးပီၤယခံဧါ, တခွဲးပီၤယခံဘၣ်. တၢ်လီၤစၢၤလၢအဂ့ၤန့ၣ် ဖိလံၤတဖၣ်န့ၣ် အကလီၤစၢၤဘၣ်ယၤလၢအဂ့ၤ လၢတၢ်စံးတၢ်ကတိၤလၢအမူးအနီၢ်န့ၣ် တလီၤစၢၤဘၣ်. မ့ၢ်လၢတၢ်တဂ့ၤတၢ်တဝါမးန့ၣ် လီၤစၢၤဝဲကဲဂ့ၤမး, သုနၢ်ပၢၢ်ဧါ. အဃိန့ၣ် ပှၤကူပှၤကညီခဲလၢာ်ခဲဆ့အံၤ တဲသုလံ, တၢ်လၢတၢ်ထဲသိးတုၤသိး democracy မနုၤန့ၣ် ပကဘၣ်မၤ, ကဘၣ်မၤလိသ့ထီၣ်သး. ပဝဲပအိၣ်ဒီး ပတဲသုလံဒီး ပအိၣ်ဒီးပှၤဂုၤပှၤဂၤ ပှၤခဲလၢာ်ခဲဆ့, ပအိၣ်လၢတထူးတထဲဧါမတၤခဲလၢာ် လၢပှၤကတဲဆံးဝဲ ပှၤကစၢဝဲ ပှၤကမၤဝဲ ပှၤကနီၣ်စံၣ်ဝဲတအိၣ်ဘၣ်. အဃိန့ၣ် ပကဲထီၣ် ပှၤဟီၣ်ခိၣ်ဖိန့ၣ် ပကဘၣ်အိၣ်မူတၢ်ထဲသိးတုၤသိး, ပပျံၤတဟဲကီးလၢသုကယီၢ်တံၢ်ပှၤ ပယီၤကယီၢ်တံၢ်ပှၤ, သုကိးသုသးလၢကညီဒီကလုာ်ပူၤရၢန့ၣ် တၢ်ဝဲန့ၣ် လၢသုကယီၢ်တံၢ်ပှၤအဂီၢ်သုသ့ၣ်ညါ, သုနၢ်ပၢၢ်ဧါ. တၢ်လၢပှၤအိၣ်ဒီးကရၢလီၤန့ၣ် ဘၣ်သ့ၣ်ညါလၢ အကမၤနၢၤတၢ် ကဘၣ်သးစၢတၢ် လဲၤလဲၤလီၤ. သုနၢ်ပၢၢ်ဧါ. ပှၤအိၣ်လၢကရၢလီၤန့ၣ် အဘၣ်သးလၢအကစၢတၢ်ကမၤတၢ်လဲၤလဲၤလီၤ. အဃိန့ၣ် democracy ဝဲန့ၣ် အိၣ်ဒၣ် ပှၤလၢဟ့ၣ်လီၤ democracy သ့န့ၣ် မ့ၢ်ဒၣ်မ့ၢ်အီၤလဲၣ်လီၤ. မ့ၢ်အီၤလဲၣ်ဒီးအဝဲ အီၣ်ဆၣ်ဆူၣ်က့လီၤ. ဟ့ၣ်လီၤဝဲဒၣ် ကယီကယီမး, ဟ့ၣ်လီၤဝဲဒၣ်ကယီကယီ, ဒ်သိးလၢပှၤဖီၣ်စုကဝဲၤပၢ်အံၤ လိၣ်ဘၣ်မတၤဒုလဲၣ် ဟ့ၣ်လီၤဝဲတခါဝံၤတခါ တစဲးတစဲးတကတၢၢ်ဒံးဘၣ်. ဟ့ၣ်လီၤဝဲလံ. ဒီးမ့မ့ၢ်လၢနကညီဒီကလုာ်ဘၣ်ဒုး အကဟ့ၣ်လီၤတၢ်နီတမံၤဧါ, အဟ့ၣ်လီၤ democracy မတၤတမံၤလီၤ. တကျၢၤပျုၤကျၢၤစှၤ, ထဲလၢပဘၣ်သိၣ်လိနဲၣ်လိလၢပိာ်မုၣ်ကရၢမတၤ ပိာ်မုၣ်ခွဲးယာ်မတၤန့ၣ် ကဘၣ်အိၣ်ထီၣ်ဝဲန့ၣ် ပှၤကညီန့ၣ် ပ့ၢ်နီတစဲးဘၣ်. အဃိန့ၣ် ခဲ democracy မတၤရဲၣ်န့ၣ် ပှၤပိာ်မုၣ်အီၤဒီးခွဲးယာ်ကဂ့ၤထီၣ် ကီၤလၤသူအမတၤခဲလၢာ်ခဲဆ့, ပဘၣ်အိၣ်လိထီၣ်အခါန့ၣ် ပှၤကူပှၤကညီတဖၣ်န့ၣ် ပအိၣ်ဘၣ်လၢထံချၢကီၢ်ချၢ, ဘျီန့ၣ် တၢ်ထဲသိးတုၤသိးန့ၣ် အပိၢ်ဒ်လဲၣ် ပဘၣ်သ့ၣ်ညါ. ပအိၣ်လၢကီၢ်ချၢ, တၢ်ထဲသိးတုၤသိးပသ့ၣ်ညါလံ ပကစၢ်ကီၢ်, ပှၤခရံာ်ဖိအတၢ်ဘါတမ့ၢ်ဧါ, ဒ်လၢမူခိၣ်အသိးန့ၣ် မ်တၢ်မၤသးလၢဟီၣ်ခိၣ်ချၢစ့ၢ်ကီး. အဃိန့ၣ် လၢမူခိၣ်တၢ်မုာ်န့ၣ် ဟီၣ်ခိၣ်ချၢဃ့န့ၣ် တၢ်ကဘၣ်မုာ်အဂီၢ်န့ၣ် ကစၢ်ယ့ၣ်ၡူးခရံာ်ဃ့ဝဲ. အလၢကီၢ်ချၢန့ၣ် တၢ်မုာ်အသိးန့ၣ် လၢကီၢ်ပူၤန့ၣ် ပကဘၣ်မၤမုာ်ထီၣ်, တမ့ၢ်ဧါ, လၢကီၢ်ချၢမုာ်လံ လၢကီၢ်ပူၤန့ၣ် မၤပိၢ်တၢ်ဒွဲၣ်ကိၢ်တၢ်န့ၣ် တၢ်ဝဲန့ၣ် တၢ်တမ့ၢ်တၢ်လၢအလိၤဃီၤဘၣ် သုသ့ၣ်ညါ. ပဟးအိၣ်ဘၣ်လၢကီၢ်ချၢ, ခိၣ်နၢ်တနီၤထီၣ်ဘၣ်ကၠိလၢကီၢ်မုၢ်လၢကီၢ်ချၢ, သ့ၣ်ညါတၢ်ထဲသိးတုၤသိး, က့ၤမၤအီၤတမ့ၢ်တၢ်ထဲသိးတုၤသိးဘၣ်, လၢက့ၤယီၢ်တံၢ်တၢ်ယါတအိၣ်တနီၤဒံး. အခါပှၤမ့ၢ်တဲလၢပှၤကီၢ်ချၢ, ပှၤကီၢ်ချၢ, ပှၤကီၢ်ချၢက့ၤမၤလီၤပှီၢ်တၢ်န့ၣ် ကနၣ်တမုာ်ဘၣ်. အီၣ်ဆၣ်ဆူၣ်က့ၤဒီးပှၤကီၢ်ချၢ, ကီၢ်ခိၣ်စီၤဘးအူက့ၤဒီးပှၤကီၢ်ချၢ, တမ့ၢ်ဧါ. ပှၤကီၢ်ချၢလဲၤလဲၤလီၤတမ့ၢ်ဧါ, ပှၤက့ၤမၤဘံဘူတၢ်န့ၣ် ပှၤကီၢ်ချၢလီၤယၤ. အန့ၣ်ပှၤမ့ၢ်တဲန့ၣ် ပှၤတတဲလၢပှၤကီၢ်ချၢဖဲ ပှၤတဲနါစိၤတၢ်ပြံဒံပြီဒီးတဖၣ်ဘၣ်. ပမ့ၢ်ကွၢ်ကဒါက့ၤန့ၣ် ပှၤကီၢ်ချၢန့ၣ် လူၤအခိၣ်ဒိၣ်ခိၣ်ကျါတဖၣ်န့ၣ်လီၤ. ပှၤကီၢ်ချၢလၢအခိၣ်ဒိၣ်တဖၣ်န့ၣ်လီၤ, တမ့ၢ်လၢအဖိပြံတဖၣ်အံၤဘၣ် တဲန့ၣ်, သုဘၣ်သ့ၣ်ညါ. အံၤလၢပှၤတဲလီၤတၢ်ဒ်သိးတိၢ်မုၢ်တိၢ်တဲာ်တဖၣ်န့ၣ်န့ၣ် ကနၣ်ဝဲဒၣ်တလိၤတဃီဘၣ်, အဘျုးတအိၣ်ဘၣ်တဲတဂ့ၤ. တၢ်ဝဲန့ၣ် အဝဲယါလီၤဝဲ န့ၢ်ဘျုးန့ၢ်လံ, တပာ်လီၤစုကဝဲၤဒံးဘၣ်, တပာ်လီၤဘၣ်, ယါလီၤဝဲဃဲးဃဲးလီၤ. အဃိန့ၣ် ပကဘၣ်တဲတကိးမၤတကိး, ပအဲၣ်ဒိးလၢပပှၤကလုာ်ကထူၣ်ဖျဲးပကဘၣ်မၤ, မ့ၢ်ဧါ, လၢမၤသ့လၢကဒုမ့ၢ်လဲၣ်မၤ, တဲတကိးမၤတကိး, အဃိန့ၣ်ဒီး ပကကျဲးစၢးတဲတၢ်လၢအဂ့ၤ, ပကဘၣ်ကျဲးစၢးမၤတၢ်လၢအဂ့ၤတကဲး, ပတဲတၢ်မ့ၢ်တဂ့ၤဘၣ်န့ၣ် ပှၤမ့ၢ်လီၤစၢၤပှၤ န့ၣ်ဒုးတညီဘၣ်. ယအဲၣ်ဒိးလၢ ယအဲၣ်ဒိးတဲဒၣ်န့ၣ် ယအဲၣ်ဒိးလၢပပှၤကညီရဲၣ်န့ၣ် ပကဆၢတဲာ်တၢ်မ့ၢ်ဘၣ်, ပကဘၣ်ပဲာ်ထံနီၤဖးတၢ်မ့ၢ်သ့, မၤနၢ်ကံၣ်မၤနၢ်စိၤတၢ်တဂ့ၤ. ထဲကျီကစၢ်တဂၤမးန့ၣ် အဝဲကျီကစၢ်န့ၣ် အဒ့ခံမးန့ၣ် အကျီပီၤ အဒ့ခံခဲလၢာ်န့ၣ် ယတအဲၣ်ဒိးလၢယမ့ၢ်ပှၤကွၢ်ကျီၢ်လၢယခီၣ်ဒ့ခံ, ယစုဒ့ခံ ယခီၣ်ဒ့ခံအဃိဒီး ယတဲဒၣ် ယဆိၣ်ဝ့ၤဝီၤတၢ်လဲၤလိာ်အဃိန့ၣ်ဒီး ယအဲၣ်ဒိးလၢပှၤဒိကနၣ်တၢ်ဖိတဖၣ်ကဆိၣ်ဝ့ၤဝီၤတၢ်ကန့ၣ်ဘၣ်. ဆိၣ်ဝ့ၤဝီၤတၢ်တဂ့ၤ. သုနၢ်ပၢၢ်ဧါ. အဃိန့ၣ် ဝဲယတဲလီၤလံ သီခါနာ်က့လၢအအ့န့သံန့ၣ်အိၣ်, သီခါဂ့ၤ တၢ်အိၣ်ဖှိၣ်သရၣ်ဂ့ၤ, အ့န့သံယါန့ၣ်အိၣ်တနီၤ, တမ့ၢ်ဧါ. မ့ၢ်တဲလၢတၢ်တဲလၢာ်န့ၣ် ပှၤကဲခိၣ်နၢ်ဒ်သိးသီခါဒီးတၢ်အိၣ်ဖှိၣ်သရၣ်ဒီး အဝဲဒီးဒ်သိးသုးခိၣ်တဖၣ်န့ၣ် မ့ၢ်တပှၤတပီၤကျိၤနီတစဲးဘၣ်လီၤ. ပှၤလၢပှၤပီၤကျိၤန့ၣ် အလဲၤထီၣ်သီခါဒီးတၢ်အိၣ်ဖှိၣ်သရၣ်လၢစှၤလီၤ. တနီၤနီၤန့ၣ် သုတသ့ၣ်ညါသုးခိၣ်တဖၣ်မး အပီၤကျိၤနီတစဲးဘၣ်. ဒိဖဲအီသံး တမျိးတမျာ်ဒၣ်ဝံၤ ကဲထီၣ်က့ၤသုးယါန့ၣ်အိၣ်နီၤ, သုးခိၣ်ယါန့ၣ်အိၣ်. သီခါနာ်က့န့ၣ် တနီၤနီၤလၢတပီၤလၢကျိၤဘၣ် လဲၤထီၣ်က့ၤလၢသီခါယါန့ၣ်အိၣ်က့ၤ. တနီၤန့ၣ်လၢ တဲပၠးဒိလီၤ. ဒ်သိးလၢပှၤထီၣ်လံာ်ဆၢကၠိတနီၤန့ၣ် လၢတပီၤကျိၤလၢၤဘၣ်, ဒ်သိး ဖုဖုခိၣ်သးဖၠူၤဃီန့ၣ် တဲဝဲမၤသံပှၤန့ၣ် 31 ပှဲၤအလိၣ်ဂ့ၤတဂၤလီၤ. အအိၣ်တဲဝဲအဃိန့ၣ် တၢ်တပီၤကျိၤနီတစဲးမး, ကဘၣ်နမ့ၢ်ထီၣ်ခိၣ်နၢ်န့ၣ် ကဘၣ်မ့ၢ်ပှၤလၢအဒူအမၢလၢနမၢတပှၢ်တၢၢ်နီၤ, သုးခိၣ်န့ၣ် ကဘၣ်ဒူတပှၢ်တၢၢ်တုၤလၢ ပှၤဟီၣ်ခိၣ်ဖိလၢအဂၤကၠိၣ်န့ၣ် ဘၣ်ပျံၤနၤ ပှၤသုးခိၣ်ကျၢၢ်ဂၤဒုး ဖးမၢာ်ညါနၤ ဖးဒူနၤ, အဃိန့ၣ် ကမျၢၢ်သ့ၣ်တဖၣ်န့ၣ် နဘၣ်ဒူ နဘၣ်ကိး နဘၣ်မၤသံတၢ်, နမၤသံပှၤကညီန့ၣ် မ့ၢ်ဘၣ်ပှဲၤထီၣ်တကလီၢ်မး, ဖုဖုခိၣ်သးဖၠူၤန့ၣ် 29 ဂၤလီၤ, 31 ပှဲၤဘၣ်မး အဒိဒိ ပကဲထီၣ်သီခါ ပကဲထီၣ်တၢ်အိၣ်ဖှိၣ်သရၣ်တဖၣ် ဘၣ်မ့ၢ်ပှၤဒူပှၤကိးပှၤမၢာ်, တထံၣ်ဃီနထီၣ်ဝံၤ နထီၣ်ဝံၤ တၢ်အိၣ်ဖှိၣ်သရၣ်သ့ၣ် နဘၣ်မၢာ်ယဲလီၤ, နမ့ၢ်မၢာ်ဘၣ် တၢ်အိၣ်ဖှိၣ်ဖိဖၣ်တဖၣ်န့ၣ် ကဘၣ်ပျံၤနၤစဲးဖိမး, ပှၤလၢအပီၤကျိၤတၢ်န့ၣ် ယထံၣ်ထီၣ်လံာ်ဆၢကၠိ ထီၣ်သီခါတဖၣ်န့ၣ် ပီၤကျိၤပီၤကျဲနီတစဲးဘၣ်, ပတဲလီၤဘူးဝဲ ပှၤလဲၤထီၣ်လံာ်ဆၢကၠိတၢ်န့ၣ် အဖိဖၣ်န့ၣ် ပနၢ်ဟူဒီး တဲဝဲ ဖိတဂၤအံၤလဲၤထီၣ်ဝဲကသံၣ်သရၣ်မတၤ ယဖိဂၤဒီး အကၢၣ်သံအကျူသံအတပီၤကျိၤပီၤကျဲနီတစဲးဘၣ်, သရၣ်သိၣ်ဘီန့ၣ်ကယၤထံၣ် လဲၤထီၣ်ဆှၢလၢသုးတဖၣ်န့ၣ်သ့ၣ် ပှၤလဲၤကဲသုးဒီး ဖိလၢစုဂ့ၤခီၣ်ဂ့ၤ တလဲၤဆှၢဝဲ လဲၤဆှၢဝဲလၢဖိတကျၢပျုၤဘၣ် လဲၤဆှၢလၢသုးကျါ ပှၤတနီၤနီၤန့ၣ် ကမျၢၢ်န့ၣ် အဝဲဟးဆှၢထီၣ်ကန့ၣ်အိၣ်မး, တၢ်တၢ်နကလဲၤကဲ နဆှၢထီၣ်လၢသုးကျါ နလဲၤကဲသုးဘျီ တမ့ၢ်မၢလဲၤခးတၢ်လဲၤဘုၣ်လီၤထီၣ်ဆၣ်ယါန့ၣ်အိၣ်တနီၤဒီး လဲၤပျၢ်ဝဲအဖိလၢပီၤကျိၤပီၤကျဲဘၣ်န့ၣ်, ကကန့ၣ်သုသ့ၣ်ညါ. အဃိန့ၣ် နကထီၣ်လံာ်ဆၢကၠိဂ့ၤ နကထီၣ်သီခါဂ့ၤ နကဲသုးမ့ၢ်ဂ့ၤန့ၣ် ဘၣ်ဆှၢထီၣ်ပတီၢ်မ့ၢ်အိၣ်, ဒီးလၢအကျၢပျုၤကျၢဆှၢ အအံၤန့ၣ်သုးခိၣ်ကျၢၢ်ခဲလၢာ်အံၤန့ၣ်, သုးခိၣ်ကျၢၢ်ခဲလၢာ်န့ၣ် အတဲဒၣ်န့ၣ် တဝၢ်ယနၢ်ပူၤဘၣ်. ဘၣ်မနုၤဃိတဲ တဘူၣ်မတၤလီၤ. တဝၢ်နၢ်ပူၤဘၣ်ဒ်လဲၣ်န့ၣ် တလီၤဆီဒီးတၢ်သွၣ်ခိၣ်ဖူဝါအသးဒီး, အဃိန့ၣ်ယတဲလံ, သုဆ့ကၤန့ၣ် ကးထီၣ်လၢဖံဘၣ်ခိၣ်ဒိးဆူးလၢဆၣ်န့ၣ်ဖၣ်န့ၣ်, အဃိန့ၣ် အခဲအံၤန့ၣ် ပှၤလၢအဘၣ်သးန့ၢ်ဆၣ်န့ၣ် နုာ်လီၤလၢသုးကျါန့ၣ်, နုာ်လီၤ တုၤလၢ နသုအိၣ် 40 50 မး သုဘၣ်သးဆၣ်ဒီး သုဟးဃ့န့ၢ်ဆၣ်ဝံၤဝီၤဝံၤဝီၤန့ၣ်တဂ့ၤ, နုာ်လီၤ. အခဲအံၤတဲညီသုလၢတၢ်တဲလၢာ်လီၤ. ယၤန့ၣ် ယအိၣ်ကၠိလၢကီၢ်သူလ့ၤ, ယတၢ်အဲၣ်တီလီၢ်လံၤအိၣ်တဂၤ, အဝဲတဲယၤ, ယထီၣ်ကၠိန့ၣ်ဖဲနွံတီၤန့ၣ်, ဖဲန့ၣ်ဂၤဒီးအဝဲတဲယၤလၢ မ့ၢ်ယထီၣ်ကၠိ တၢ်အဲၣ်တီလီၢ်လံၤဂၤန့ၣ် ဟဲထီၣ်အိၣ်ဒီးယၤ ဟဲထီၣ်ကၠိတဲဝဲယၤန့ၣ်, ဟဲထီၣ်ကၠိ, မ့ၢ်ထီၣ်ကၠိ, ဟဲတုၤလၢကီၢ်ချၢလံန့ၣ် တၢ်အဲၣ်တီလီၢ်လံၤဂၤတဲယၤ မ့ၢ်ယထီၣ်ကၠိဒံး, ထီၣ်ကၠိတဲဝဲ. အဃိန့ၣ်ဒီး မၢညီထီၣ်ကၠိလဲၤလိာ်မ့ၢ်ဧါ, မၢထီၣ်ကၠိနၤ, အိၣ်လၢကီၢ်သူလ့ၤဧါ မၢထီၣ်ကၠိ, တုၤလၢကီၢ်ချၢမၢထီၣ်ကၠိအဃိန့ၣ် ယအဲၣ်ဒိးလၢပှၤ ဘၣ်မနုၤဃိ ယကတဲမး ယတဖျိ 12 တီၤဘၣ်မးအဃိန့ၣ် ယဟဲတုၤလၢကီၢ်ချၢ ယဆိကမိၣ် ဖဲယဟဲတုၤဂၤန့ၣ် ယအိၣ် 35 နံၣ်, 35 နံၣ်ဃၣ်ဃၣ်, 35 မးအဒိန့ၣ်, 36 ဂၤန့ၣ် ယအဲၣ်ဒိးလၢယကဘၣ်ဂုာ်ကျဲးစၢး ယကကျဲးစၢးထီၣ်ဒံး 12 တီၤလၢအဖျိမး ယဆိကမိၣ်ယၤန့ၣ်, ယကထီၣ်ဒံးမး, မၤဒံမၤကဒါဒီး လဲၤတဆီတဆီ ထီၣ်ကၠိ 2 နံၣ်လီၤမး, ယထီၣ်ကၠိ 2 နံၣ်န့ၣ် ယတဲသုလၢ ယတၢ်အဲၣ်တီလီၢ်လံၤဒၣ်လဲာ်န့ၣ် မၢယထီၣ်ကၠိမးမး အဃိန့ၣ်မ့ၢ်လၢ ပှၤသးစၢ်ဖိသ့ၣ်တဖၣ်န့ၣ် ပှၤသးစၢ်ဖိလၢကီၢ်ပူၤကီၢ်ချၢခဲလၢာ် ကျဲးစၢးထီၣ်ကၠိ, အဃိန့ၣ် တဘၣ်မ့ၢ်လၢသးပှၢ်မးဒီး ဂုာ်ထီၣ်ဂ့ၤကၠိကန့ၣ်တဂ့ၤ, ဒ်သိးလၢပှၤလၢအဘၣ်သးဆူၣ်ဘၣ်သးဆၣ်ဘၣ်န့ၣ် ဂုာ်ကျဲးစၢးနုာ်လီၤသုးလၢခါအံၤ, ဒ်သိးပဝဲဒီး ပနံၣ် 20 19 20 30 ဖဲန့ၣ်ခါဒီး ပမ့ၢ်နုာ်လီၤသုးဒီး ဆၣ်ကထီၣ်ဝဲယၤ, အခါအံၤတလိၣ်ဘၣ်ဆူၣ်လိၣ်ဘၣ်ဆၣ်တၢ်နီတမံၤလၢၤဘၣ်, သးပှၢ်လံ. အဃိန့ၣ် ကဲပှၤကညီဖိတဖၣ်အံၤသု လၢ အောင်ဆန်းစုကြည် ဧါ လၢပှၤကညီတဖၣ်အံၤသုတကျၢၤပျုၤဧါ, အံၤ အောင်ဆန်းစုကြည် အမၤ democracy ပှၤတဲနံၤတၢ်အိၣ်မး, အအိၣ်ဖဲအဝဲဟံၣ်ကရၢၢ်ပူၤလီၤ democracy န့ၣ်, အဟံၣ်ကရၢၢ်ပူၤဆူန့ၣ်လီၤ. အံၤကညီဒီကလုာ်တဖၣ်လဲၤဃ့န့ၢ်ပ democracy ဂၤကုာ်ဂၤက့ၤ တဂၤတက့ၢ်တဂၤတက့ၢ်န့ၣ် သုအိၣ်ဝဲ democracy ဂၤက့ၤဂၤက့ၤန့ၣ်န့ၣ်, သုစုကဝဲၤမ့ၢ်အိၣ်ဘၣ် democracy သုစုကဝဲၤန့ၣ်ဒီး, အဃိန့ၣ် အခဲအံၤန့ၣ် နကညီဒီကလုာ်တဖၣ်အိၣ်ဖီၣ်လၢအကျိတဖၣ်န့ၣ်န့ၣ်, အံၤကီၤလၤသူရိၤကဝဲဒၣ်အကျိတအိၣ်ဒံး, တုၤလၢခံ အကျိအကျါမ့ၢ်အိၣ်ထီၣ်လီၤန့ၣ် အကန့ၢ်ဒီး democracy တက့ၢ်ယါန့ၣ်လီၤ. အဃိန့ၣ် တၢ် democracy ဝဲန့ၣ် ယတစဲးဘၣ်. ခဲအံၤတဲလီၤသုတၢ်ဖျိဖျိဖျါဖျါလၢာ်လံနီၤ, ဖျိဖျါလၢာ်လံ. တမ့ၢ်လၢဝဲပအိၣ်လၢကီၢ်ချၢအဃိဒီး ပကျၢၤပျုၤဒီးပတပျံၤတၢ်ဘၣ်တမ့ၢ်ဧါ. ယတဲလီၤပျးသု, ယတမ့ၢ်ဝဲဒၣ် ပှၤလၢအကဲထီၣ်လါယ့ဒ်သိးလၢပှၤပိာ်ကျိၤပိာ်ကျဲဘၣ်န့ၣ် ယကလဲၤဃုသ့ၣ်ညါသုဂ့ၢ်သုကျိၤဘျီဒီး ယကကၢ်န့ၣ်တမ့ၢ်ဘၣ်. အခါအံၤန့ၣ် ခိၣ်နၢ်ခဲလၢာ်, သ့ၣ်ခီၣ်ထံးအိၣ်လၢမ့ၣ်ပိၢ်, တၢ်ဒုးအိၣ်လဲၣ်န့ၣ် ယတဲပျးသုခဲလၢာ်လီၤ. မ့ၣ်ပိၢ်အိၣ်လံဒီး ယမ့ၢ်တတဲသုဘၣ်ဒီး သုကသံလၢအီထီခိၣ်မဲာ်ဘှဲၣ်ကလၤန့ၣ်, အခါန့ၣ် မ့ၣ်ပိၢ်မ့ၢ်အိၣ် ပဝဲကိးဂၤဒဲး မ့ၢ်ဧါ, ကညီဖိတဂၤတဂၤ မ့ၣ်ပိၢ်အိၣ်လီၤတၢ်လိၣ်န့ၣ် အဝဲလိၣ်ကလဲၣ် ကအံၤကနုာ်န့ၣ် ပဘၣ်တဲ. အခါယတဲအံၤ ပှၤတဲလီၤတၢ်ကစီၣ်န့ၣ် ခဲလၢာ်ဃၣ်ဃၣ်န့ၣ် ယတဲခဲလၢာ်လီၤ. ယကကိးထီၣ်အမံၤကန့ၣ်ဒီး ယတကိးထီၣ်ဘၣ်. ပကိးဒုတကိးဘၣ်. နာ်က့အီၤန့ၣ် ပတဲလီၤတၢ်ကစီၣ်အံၤ မ့ၢ်ပချၢဃံန့ၣ် ပကွၢ်လီၤက့ၤဧါ, ဒီးမ့ၣ်ပိၢ်အိၣ်လၢပခီၣ်ထံးဧါ, မ့ၢ်အိၣ်ဖဲလဲၣ်, ဘၣ်ကွၢ်ဆိကမိၣ်တၢ်တစဲးဖိ, မ့ၢ်ဧါ. ယဲယတဲဝံၤလံ, အဝဲခိၣ်မူခိၣ်နၢ် ဒီးဘိးဘံၣ်မတၤပျီ တဲလီၤတဲလီၤဘူး, အဝဲ ယတကဲဘိးဘံၣ်အပျဲၢ်ဘၣ်, ယတကဲဝဲဒၣ်သုးခိၣ်နၢၤဒါအပျဲၢ်ဘၣ်, ယတကဲဖုမူတူအပျဲၢ်ဘၣ်. ပှၤမ့ၢ်တဲဆါပှၤန့ၣ်ဒူၣ်တၢ် အိၣ်လၢပျဲၢ်တဟး တဲကၠိတၢ် မ့ၢ်တဲကၠိန့ၣ် ကကိညါန့ၣ် မ့ၢ်တဲလၢအဝဲမ့ၢ်န့ၣ် သုကနၣ်တမုာ်ဘၣ်. တကဲတၢ်ပျဲၢ်နီတမံၤဘၣ်. အိၣ်ဒၣ်လၢယကဘၣ်ဘှီယပှၤကလုာ်တစဲးဖိ လၢတၢ်ထဲသိးတုၤသိး democracy န့ၣ် ပဘၣ်မၤပိၢ်စၢ်လဲၣ်. တမ့ၢ်လၢပဝဲကညီဒီကလုာ်စၢဖှိၣ်ကရၢဘျီ ကညီအိၣ်လၢတၢ်ဖီခိၣ်ဘျီန့ၣ် ကလုာ်ဂၤန့ၣ် ပကယီၢ်တံၢ်ခိၣ်တၢ်ဃံ မၤဒ်သိးပယီၤတၢ်မၤကန့ၣ်တဂ့ၤ. သုနၢ်ပၢၢ်ဧါ. တဲလီၤပျးသုတၢ်ဖဲကြၢးလီၤ, ယတဲတကဲလၢၤဘၣ်. ဒီးတဂီၤညါဒီးတၢ်ချံလၢတၢ်ညိၣ်နီၤ, ဒီးယပျၢ်လီၤတစဲးဖိ, ဒီးပှၤတဲလီၤတၢ်ကစီၣ်ဖိ ကဲသီဘူၣ်သီခါတရူးတရၣ်ခဲလၢာ်ခဲဆ့နီၤ. အဃိန့ၣ် အခါအံၤပမ့ၢ်ကွၢ်ကဒါန့ၣ် သီခါန့ၣ် အဝဲဒၣ်လၢအဒူအကိးအမၢၤန့ၣ် လဲၤထီၣ်ကဲသီခါအိၣ်တနီၤ, တနီၤမး, တနီၤ ပှၤလၢပှၤမၢၤတဖၣ်န့ၣ် လဲၤထီၣ်လံာ်ဆၢကၠိအိၣ်တနီၤ, ကဘၣ်မ့ၢ်ဒူကိးလီၤ, တဒူကိးဘၣ်တၢ်အိၣ်ဖှိၣ်ဖိဘၣ်ယၤနာ်က့ၣ် အဃိန့ၣ် သရၣ်န့ၣ် ကဘၣ်ဒူကန့ၣ်အိၣ်တနီၤ, ဒီးဒ်သိးလၢသုးခိၣ်နာ်က့ၤကန့ၣ်လီၤ. ကဘၣ်မ့ၢ်လၢပှၤပျုၢ်ပှၤတြီၤလၢတပိာ်ကျိၤပိာ်ကျဲဘၣ်န့ၣ် ဘၣ်ထီၣ်လၢတၢ်ဖီခိၣ်န့ၣ်, အခါအံၤန့ၣ် ပတဲတဲပျးဒိလီၤ. ပှၤအီကသံၣ်မူၤဘှီးတဖၣ်န့ၣ်, ပှၤအီကသံၣ်မူၤဘှီးန့ၣ် အသရၣ်အိၣ်လၢပှၤအီကသံၣ်မူၤဘှီးလၢအအီဝဲဒၣ်လၢအဒူအကိးတဂၤန့ၣ် အဒူတပှၢ်ကတၢၢ်ပှၤအီသံၣ်မူၤဘှီးဂၤန့ၣ် ဖးဒူဖးကိးညါ, နမ့ၢ်ဒူနဘၣ်မၢတပှၢ်တၢၢ်ထဲန့ၣ်မးန့ၣ် ပှၤအီကသံၣ်မူၤဘှီးလၢအဂၤန့ၣ် ကနၣ်နကလုၢ်တစဲးဖိယါန့ၣ်, ကန့ၣ်မး, အအံၤပှၤတဲလီၤတၢ်ကစီၣ်ဘၣ်န့ၣ် အိၣ်ဒၣ်အဒူကိးလဲလဲလီၤ နထံၣ်ဧါ အဒူလဲလဲဒီး ပှၤတဲလီၤတၢ်ကစီၣ်န့ၣ် ဘၣ်မ့ၢ်အဒူအကိးပှၢ်တၢၢ်မး, ပှၤကဒိကနၣ်တၢ်ဖိဖၣ်န့ၣ် အကိညါစဲးဖိ, အဃိန့ၣ် ယယါလီၤလံ, တမ့ၢ်လၢယကျိကျါအိၣ်နီတမံၤဘၣ်, ယယါလီၤန့ၢ်သုလၢတဲာ်တဲာ်လီၤ. သုတဲာ်တဲာ်လီၤ သုကမၤတၢ်ထဲသိးတုၤသိးအမ့ၢ် federal မ့ၢ်ကီၢ်သူလ့ၤဧါ, မၤမ့ၢ်သ့န့ၣ်မၤ, မၤမ့ၢ်ဘၣ်န့ၣ်မၤ မၤမ့ၢ်သ့န့ၣ်မၤ, မၤမ့ၢ်ဘၣ်န့ၣ်မၤ, ပနီၢ်တဲကြီတၢ်, တဲဝဲမၢလၢ PCR မ့ၢ် DKBA မၢဟးက့ၤထီၣ်, မၢဟးက့ၤထီၣ်တဲဝဲဒၣ်, နမၢဟးက့ၤထီၣ်လၢ ပှၤအိၣ်ပာ်စၢၤလၢဒူၣ်မ့ၢ်အပိာ်ကျိၤဧါ, ပဝဲမ့ၢ်နပိာ်ကျိၤဒိၣ်မ့ၢ်ဒံးပှၤကရၢလီၤဖးဒံးဧါ, ပဘၣ်ဆိကမိၣ်လီၤပသး, ဟးက့ၤထီၣ်တၢ်ဒုးအီၣ်ပှၤမံၤပှၤထံဘၣ်, အဃိန့ၣ် ပဘၣ်ဆိကမိၣ် အအံၤပာ်လီၤသးလၢပှၤကီၢ်ပူၤတပိာ်ကျိၤဘၣ် အိၣ်ဘျီဘျီ တဲဝဲလၢပှၤကီၢ်ချၢန့ၣ်ပိာ်ကျိၤ တၢ်တပိာ်ကျိၤနီတပူၤနီတပၤဘၣ်. မ့ၢ်တဲယါန့ၣ်အီၤသုကနၣ်တမုာ်ဘၣ်. အဃိန့ၣ် ယကယါပှဲၤလီၤ. ပှၤလၢကဲခိၣ်နၢ်ပှၤတဲတၢ်ကစီၣ်ခဲလၢာ် မိၢ်ပၢ်ခဲလၢာ်, ပကဟးမ့ၢ်လိၤ ပကဘၣ်မၤတၢ်မ့ၢ်ဂ့ၤတကဲး, ပမ့ၢ်ဟးတူၢ်ကျဲန့ၣ် နဖိန့ၣ်ကဟးတူၢ်ကျဲလီၤ. အဃိန့ၣ် တဲသုလံ ခိၣ်နၢ်န့ၣ် မ့ၢ်မူၤသံးအခီၣ်မ့ၢ်တူၢ်ကျဲပိာ်ကျိၤဘၣ်န့ၣ် တဘၣ်ပိာ်ခိၣ်နၢ်ခံတဂ့ၤ. ခိၣ်နၢ်လၢ ပကဲထီၣ်ပှၤဟီၣ်ခိၣ်ဖိ ပတဘၣ်မ့ၢ်ဒ်သိးကျီၢ်ပနၢ် ကစၢ်ဟးတူၢ်ကျဲအဃိဒီး ပဘၣ်ပိာ်တူၢ်ကျဲပှၤခံဒ်သိးကျီၢ်ယါန့ၣ်တဂ့ၤ. အဃိန့ၣ် ယတဲညီတဂီၤညါအံၤန့ၣ် ပှဲၤပှဲၤအံၤလီၤ. တၢ်လီၤတံၢ်လီၤဆဲးလီၤ. ပကဲဒၣ်လၢခိၣ်နၢ်ကိးမံၤဒဲးန့ၣ် ပိာ်ကျိၤမ့ၢ်လိၤ ပိာ်ကျိၤမ့ၢ်လိၤ အခါအံၤန့ၣ် တုၤဒၣ်လၢတၢ်ပှၤပျုၢ်ကျါန့ၣ်မးန့ၣ် ပှၤအိၣ်ခိးတၢ်ဖိဒီးတရူးသရၣ်တဖၣ်န့ၣ် တူၢ်ယူၤတူၢ်ခံလဲၤကၠီ တဲသုညီပှဲၤန့ၣ်လီၤ.